ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤန့ၣ် ယကပာ်ဖျါန့ၢ်သုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တခါအံၤဒုးန့ၣ် တကွဲးအီၤလၢ အဝဲဒၣ် KIC တၢ်ကစီၣ်သန့မ့ၢ်နီၤ, တၢ်ဂ့ၢ်ခီၣ်ထံးအီၤဒုးန့ၣ် ပသ့ၣ်ညါဝဲဒၣ်လၢ သုးက့ 5 နီၤ, KNU မုၢ်တြီၤကီၢ်ရ့ၣ်ထုးထီၣ်ပာ်ဖျါစ့ၢ်ကီးန့ၣ်မ့ၢ်နီၤ. အဃိန့ၣ် တနံၤအံၤဒ်လဲၣ်ဂ့ၤဒ်လဲၣ်ဂ့ၤဒုးဒီး တၢ်ကစီၣ်တခါဒုး လဲၤဝဲဒၣ်တဘျုးသီလံ, သနာ်က့အီၤဒုးဒီး ပအဲၣ်ဒိးလၢ ပှၤကိးဂၤဒဲးကသ့ၣ်ညါထွဲဝဲတၢ်ဂ့ၢ်တၢ်ကဲထီၣ်သးလၢသုးက့ 5 လၢတၢ်ဒုးတၢ်ယၤတကပၤ ဒီးကမျၢၢ်ဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂ့ၢ် တနံၤအံၤပကထုးထီၣ်ပာ်ဖျါန့ၢ်သုမ့ၢ်နီၤ. အဃိန့ၣ်နီၤ တၢ်ကစီၣ်လၢ KIC ကွဲးဝဲဒၣ်န့ၣ် မ့ၢ်ဝဲဒၣ် တလါအတီၢ်ပူၤတၢ်ထီၣ်န့ၢ်သုးကလၢၤခံဖျၢၣ်ဒီး သုးကီၣ်ကးအပှၤသံဝဲဒၣ် 12 ဂၤအဂ့ၢ်န့ၣ် KNU သုးက့ 5 ထုးထီၣ်ပာ်ဖျါဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကွဲးတခါ တၢ်ကွဲးအီၤလၢလါယနူၤအါရံၤ 4 သီမ့ၢ်နီၤ, 2024 အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကွဲးဒုးနီၤ ကးတစဲးဖိသနာ်က့တလိၣ်တဘၣ်တၢ်နီတမံၤဘၣ်နီၤ, အိၣ်ဒၣ်ပပာ်ဖျါဒ်သိးဒီး ကဲဝဲဒၣ်တၢ်အုၣ်ကီၤတခါန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ KIC ကွဲးဖျါထီၣ်ဝဲဒၣ်န့ၣ်မ့ၢ်ဝဲဒၣ် လၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၤကီၢ်ရ့ၣ်သုးက့ 5 ဟီၣ်ကဝီၤအပူၤ လါ December တလါအတီၢ်ပူၤ တၢ်ထီၣ်န့ၢ်ဝဲ ပယီၤသုးကလၢၤခံဖျၢၣ်ဒီး ခံခီခံကပၤတၢ်ဒုးအပူၤ သုးကီၣ်ကးအပှၤသံဝဲဒၣ် 12 ဂၤနီၤ, ဘၣ်ဒိဘၣ်ထံးအိၣ်ဝဲဒၣ်အါမးအဂ့ၢ်န့ၣ် KNU မုၢ်တြီၤတၢ်ကစီၣ်ထုးထီၣ်ပာ်ဖျါဝဲဒၣ်ဖဲ လါယနူၤအါရံၤ 2 သီအနံၤန့ၣ်လီၤ. အပူၤကွံာ်လါ December အတီၢ်ပူၤ ပယီၤသုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤ တၢ်ဒုးကဲထီၣ်ဝဲဒၣ် ခဲလၢာ် 87 ဘျီဒီး သုးကီၣ်ကးအပှၤသံဝဲဒၣ် 12 ဂၤ, ဘၣ်ဒိဝဲဒၣ် 57 ဂၤ, ဒီးဒ်န့ၣ်အသိး တၢ်ထီၣ်မၤန့ၢ်ဝဲသုးကီၣ်ကးအသုးကလၢၤခံဖျၢၣ်အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိး တၢ်ဒုးကဲထီၣ်လၢတလါအတီၢ်ပူၤန့ၣ် မ့မ့ၢ်လၢ KNLA တကပၤခီန့ၣ် ဘၣ်ဟ့ၣ်လီၤကွံာ်အသးသမူလၢထံကီၢ်ဒီးအပှၤကလုာ်အဂီၢ် ဃုဂၤ, ဘၣ်ဒိဝဲဒၣ် 49 ဂၤအဂ့ၢ်န့ၣ် KNU တကပၤစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပယီၤသုးခးလီၤဝဲဒၣ်ကျိဖးဒိၣ်ဆူ လီၢ်ကဝီၤကမျၢၢ်အိၣ်ဆူတၢ်လီၢ်တၢ်ကျဲဒူသဝီပူၤ အိၣ်ဝဲဒၣ် 42 ဖျၢၣ်ဒီး ဒ်န့ၣ်အသိးတလါအတီၢ်ပူၤ ပယီၤသုးကဘီယူၤဟဲခးလီၤတၢ်အိၣ်ဝဲဒၣ်ခွံဘျီအဂ့ၢ်န့ၣ် KNU စံးဝဲဒၣ်န့ၣ်လီၤ. ခီဖျိကဘီယူၤဟဲခးလီၤတၢ်ဒီး ပယီၤသုးခးလီၤဝဲဒၣ်ကျိဖးဒိၣ်အဃိ ဘၣ်ဟးဂီၤဝဲဒၣ်ပှၤကမျၢၢ်အဟံၣ်လွံၢ်ဖျၢၣ်, တၢ်ဘၣ်ယွၤသရိာ်တဖျၢၣ်, တၢ်ထုကဖၣ်ဒၢးတဖျၢၣ်, ဘုဖီတဖျၢၣ်, စဲကဲၤတခိၣ် ချံစဲးခံဘ့ၣ်ဒီး ပှၤကမျၢၢ်သံဝဲဒၣ်တဂၤအဂ့ၢ် KNU လံာ်ပာ်ဖျါအပူၤ ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်လၢအဂၤတခါလၢအဝဲဒၣ် KNU မုၢ်တြီၤတၢ်ကစီၣ်ထုးထီၣ်ပာ်ဖျါဝဲဒၣ်မ့ၢ်နီၤ, ပထံၣ်ဝဲဒၣ်လၢအလံာ်ပာ်ဖျါအပူၤကွဲးဖျါဝဲဒၣ်ဖဲ အပူၤကွံာ် 18 နၣ်ရံၣ်မ့ၢ်နီၤ, ပကဲထီၣ်ပတဲအသိးလီၤနီၤ, ကဲထီၣ်ပှၤအါဂၤကသ့ၣ်ညါထွဲဝဲအဂီၢ်န့ၣ် ယကပာ်ဖျါန့ၢ်သုဘၣ်ဃးလၢ KNU မုၢ်တြီၤကီၢ်ရ့ၣ် အတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ် တၢ်ကစီၣ်အခိၣ်တီလၢအဝဲသ့ၣ်ကွဲးန့ၣ်မ့ၢ်ဝဲဒၣ် 2023 နံၣ်တီၢ်ပူၤ တၢ်ဒုးကစီၣ်ဒီး ပယီၤသုးကီၣ်ကးကရူၢ်အတၢ်မၤထီဒါဝဲဒၣ် ကမျၢၢ်ထံဖိကီၢ်ဖိခွဲးယာ် KNU မုၢ်တြီၤတၢ်ကစီၣ် လါယနူၤအါရံၤ 4 သီ 2024 ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၤကီၢ်ရ့ၣ် သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ်အဘိးဘၣ်ပာ်ဖျါဝဲ တၢ်ဒုးကဲထီၣ်အသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 5 ဒီး ပယီၤသုးကီၣ်ကးအဘၢၣ်စၢၤ ဒီးတကတီၢ်ဃီ ပယီၤသုးကီၣ်ကးအတၢ်မၤထီဒါဝဲ ကမျၢၢ်ထံဖိကီၢ်ဖိခွဲးယာ်တဖၣ် စးထီၣ်ဖဲလါယနူၤအါရံၤ တုၤလီၤလၢလါ December လၢ 2023 နံၣ် ဒီတနံၣ်အတီၢ်ပူၤန့ၣ်လီၤ. စးထီၣ်လါယနူၤအါရံၤတုၤလါ December 2023 နံၣ် ဒီတလါအတီၢ်ပူၤ တၢ်ဒုးကဲထီၣ်ဝဲလၢ KNLA သုးက့ 5 ဒီး ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 1857 ဘျီန့ၣ်လီၤ. တၢ်ဘၣ်သဂၢၢ်ခးလိာ်သးဒီးတၢ်ဒုးကဲထီၣ်ဝဲ အါဘျီလၢခံခီခံကပၤဒ်သိးအံၤအဖီခိၣ် ပယီၤသုးကီၣ်ကးကရူၢ်အပှၤသံဝဲဒၣ် 869 ဂၤ, ဘၣ်ဒိဘၣ်ထံးဝဲဒၣ် 609 ဂၤန့ၣ်လီၤ. ပယီၤသုးကီၣ်ကးသံတဖၣ် အကျါပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤ, သုးဒ့ခိၣ်သၢဂၤ, သုးဒ့ခိၣ်ခံသၢဂၤ, သုးစကီၤယဲၢ်ဂၤ, သုးစကီၤဖိသၢဂၤဒီး ဘၣ်ဒိဘၣ်ထံးအကျါပၣ်ဃုာ်ဝဲဒၣ်သုးဒ့ခိၣ်သၢဂၤ, သုးခိၣ်ဖိတဂၤ, သုးစကီၤခံဂၤ, သုးစကီၤပြံတဂၤန့ၣ်လီၤ. ဒ်န့ၣ်အသိး ပယီၤသုးကီၣ်ကးအတၢ်သူၣ်ထီၣ်ဒ်အမ့ၢ် ဒဲဟးဂီၤဝဲဒၣ် 31 ဖျၢၣ်, သိလ့ၣ်ဟးဂီၤဝဲဒၣ် 13 ခိၣ်, ကသ့ၣ်သံဝဲဒၣ် 114 ဒု, ဘၣ်ဒိဝဲ 36 ဒုဒီး KNLA သုးက့ 5 အပှၤဖီၣ်န့ၢ်ဝဲဒၣ်အကသ့ၣ်ဃုဒုန့ၣ်လီၤ. 2023 နံၣ်အတီၢ်ပူၤ ပယီၤသုးကီၣ်ကးအသုးကလၢၤလၢ အဟဲဆီလီၤအသးဖဲမုၢ်တြီၤကီၢ်ရ့ၣ်သုးက့ 5 ဟီၣ်ကဝီၤပူၤ ဘၣ်တၢ်ထီၣ်ဒုးဖျိးကွံာ်အီၤ သုးကွံာ်အသးခံဖျၢၣ်န့ၣ်လီၤ. ပယီၤသုးကီၣ်ကးအပှၤဟဲက့ၤဟ့ၣ်လီၤက့ၤအသးအိၣ်ဝဲဒၣ်အဂၤ 30 န့ၣ်လီၤ. တၢ်ဘၣ်သဂၢၢ်ခးလိာ်သးဒီးတၢ်ဒုးကဲထီၣ်အသးလၢခံခီခံကပၤလၢာ်ဒ်သိးအံၤအဖီခိၣ် KNLA သုးက့ 5 တကပၤ ဟ့ၣ်လီၤကွံာ်အသးသမူလၢထံကီၢ်ဒီးပှၤကလုာ်အဂီၢ် 45 ဂၤဒီး ဘၣ်ဒိဝဲဒၣ် 183 ဂၤန့ၣ်လီၤ. ပယီၤသုးကီၣ်ကး သူဝဲကလံၤကျါတၢ်ဒုး တၢ်ထီၣ်ဒုးကလုာ်ဒူၣ်တဖၣ်ဒီး ခးတဘျုးတပျီၤလီၤဝဲဒၣ်လၢ ကဘီယူၤတပယူာ်ဃီလၢ မုၢ်တြီၤကီၢ်ရ့ၣ်ဟီၣ်ကဝီၤအပူၤအိၣ်ဝဲဒၣ် 74 ဘျီဒီး တ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ် 283 ဖျၢၣ်, ခးလီၤဃုာ်ဝဲ စဲးလးအါအါဂီၢ်ဂီၢ်ဒီး ခးလီၤဝဲကျိဖးဒိၣ်ဆူကမျၢၢ်ဒူသဝီ တၢ်အိၣ်တၢ်ဆိးအလီၢ်အကျဲ 64 ဖျၢၣ်န့ၣ်လီၤ. ပယီၤသုးကီၣ်ကးအကဘီယူၤ ခးလီၤတၢ်ဒီး ခးလီၤဝဲကျိဖးဒိၣ်ဒ်သိးအံၤအဖီခိၣ် ဘၣ်သံဝဲကမျၢၢ် 30 ဂၤ, ဘၣ်ဒိဝဲဒၣ် 47 ဂၤ, ဒီးဘၣ်ဂီၤဝဲဒၣ်ကမျၢၢ်တၢ်သူၣ်ထီၣ်ဒ်အမ့ၢ် ဒၢ 93 ဖျၢၣ်, ကၠိတီၤဒၢလွံၢ်ဖျၢၣ်, ကၠိဘျီၣ်ဒိၣ်တဖျၢၣ်, တၢ်ဘၣ်ယွၤသရိာ်ဃုဖျၢၣ်, တၢ်ထုကဖၣ်ဒၢးခံဖျၢၣ်, တၢ်ဆါဟံၣ်လွံၢ်ဖျၢၣ်, သိလ့ၣ်ခံခိၣ်, သိလ့ၣ်ယီၢ်သၢခိၣ်, internet Wi-Fi တစု, စဲရံၤဘုတဖျၢၣ်, စဲးထဲၣ်တၢ်လွံၢ်ဖျၢၣ်, မ့ၣ်အူစဲးတဖျၢၣ်, ဘုဖီတဖျၢၣ်, ချံခံဘ့ၣ်ဒီး ဘၣ်သံဃုာ်ဝဲကမျၢၢ်တၢ်ပူၤကီၢ်ဖိအကျီၢ်ပနၢ်ထိးဆီသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပယီၤသုးကီၣ်ကးအပှၤဟံးန့ၢ်ဆူၣ်ဝဲ ကမျၢၢ်တၢ်ဖိတၢ်လံၤဒ်အမ့ၢ်ဝဲဒၣ် စ့ယိၤ, ကလီၢ်ဃီကလးဘး, စ့ပယီၤ, ကလီၢ်ကၠး, phone သၢဖျၢၣ်ဒီး စဲးကတိၤတၢ်တဖျၢၣ်န့ၣ်လီၤ. ကဲသးဒီးမုၢ်ကတၢ်ထုးထီၣ်ပာ်ဖျါဝဲအသိးလီၤမ့ၢ်နီၤ. အဝဲဒၣ်ပယီၤသုးကီၣ်ကးန့ၣ် လီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ဒုးကဲထီၣ်အီၤန့ၣ် အိၣ်ဝဲဒၣ် 1557 ဘျီမ့ၢ်နီၤ. လၢ 1557 ဘျီနီၤ လၢဒီတနံၣ်အတီၢ်ပူၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ ပယီၤသုးကီၣ်ကးနီၤ ပယီၤသုးမီၤစိရိၤလၢအအၢသံတဖုအံၤန့ၣ် သံဝဲဒၣ် 869 ဂၤ, လၢအတၢ်ဘၣ်ဒိဘၣ်ထံးတကပၤအီၤဒ်န့ၣ် ဘၣ်အိၣ်ဝဲဒၣ်နီၤ 609 ဂၤအဂ့ၢ်န့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ အဝဲဒၣ်မုၢ်တြီၤ KNU မုၢ်တြီၤကီၢ်ရ့ၣ် တၢ်ကစီၣ်သန့ထုးထီၣ်ပာ်ဖျါဝဲဒၣ်မ့ၢ်နီၤ. ဖဲန့ၣ်စ့ၢ်ကီး ပသ့ၣ်ညါဝဲဒၣ်လၢ အဝဲဒၣ်သုးမုၢ်သံၣ်ဘိဒုနီၤ ကဲသးဒီးသုးရ့ၣ်ခိၣ်မ့ၢ်ဂ့ၤမ့ၢ်နီၤ ဒီးသုးဒ့ခိၣ်သ့ၣ်တဖၣ်မ့ၢ်နီၤ အလီၤဂာ်လၢတၢ်ဒုးပူၤန့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်မ့ၢ်နီၤ. လၢတၢ်ဒုးကဲထီၣ်လၢသုးက့ယဲၢ်နီၤ လၢဒီတနံၣ်အတီၢ်ပူၤအီၤဒီး လၢခံခီခံကပၤဘၢၣ်စၢၤမ့ၢ်နီၤ ပသ့ၣ်ညါဝဲဒၣ်လၢ KNLA သုးက့ယဲၢ်တကပၤဒုန့ၣ် လၢအပှၤကလုာ်အဂီၢ်နီၤ လၢတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ ပသ့ၣ်ညါစ့ၢ်ကီးလၢ ဘၣ်ဟ့ၣ်လီၤကွံာ်ဝဲဒၣ်အသးသမူန့ၣ် 45 ဂၤနီၤ လၢတၢ်ဘၣ်ဒိဘၣ်ထံးအီၤဒုန့ၣ် အိၣ်ဝဲဒၣ် 183 ဂၤန့ၣ်လီၤ. တၢ်တခါအံၤဒုန့ၣ် ပဖးဒီးပသးတမုာ်ဘၣ်နီၤ သနာ်က့ပမ့ၢ်ထိၣ်သတြီၤဝဲဒၣ်အံၤနီၤ အလုၢ်အပှ့ၤနီၤ အိၣ်ဝဲဒိၣ်မး လၢအတၢ်ဟ့ၣ်လီၤသးတဘျီညါမ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒုန့ၣ် လၢတၢ်ကီၣ်ခါတၢ်အိၣ်သးဆၢကတီၢ်ဒုန့ၣ် ပသ့ၣ်ညါဝဲဒၣ်လၢ သုးက့ယဲၢ်နီၤ တကပၤအီၤဒုန့ၣ် အတၢ်ထုးထီၣ်ပာ်ဖျါဝဲဒၣ်စရီသ့ၣ်တဖၣ်ဒုန့ၣ် မ့ၢ်တၢ်လၢကဲဂံၢ်ကဲဘါဝဲအိၣ်စ့ၢ်ကီးနီၤ တၢ်လၢတလီၤသးတမုာ်ဘၣ်အိၣ်စ့ၢ်ကီး ဘၣ်မနုၤလဲၣ် ပကန့ၢ်ဘၣ်တခါခါဒီး ပဘၣ်ဟ့ၣ်လီၤပသးသမူဒီး ပဘၣ်ယ့လီၤဝဲဒၣ်ပသးသမူနီၤ လၢပပှၤကလုာ်အဂီၢ်နီၤ အဝဲဒၣ် အိၣ်ဝဲဒၣ်အါမးမ့ၢ်နီၤ ပသးတမုာ်ဘၣ် သနာ်က့န့ၣ် လၢတၢ်ကပၢၤဃာ်က့ၤဝဲဒၣ်ပပှၤကလုာ် ပၢဘၣ်က့ၤဝဲဒၣ်ပထံပကီၢ်အဂီၢ်ဒုဒီး ပပှၤသုးမုၢ်သံၣ်ဘိသ့ၣ်တဖၣ်ဟ့ၣ်လီၤကွံာ်အသး အိၣ်ဝဲဒၣ်တဘျုးဂၤနီၤ တဘျုးဆံ တဘျုးကယၤ တဘျုးကထိ တဘျုးကလးလံအဂ့ၢ်န့ၣ် ပသ့ၣ်ညါဝဲဒၣ်ကိးဂၤဒဲးလီၤမ့ၢ်နီၤ. အဃိန့ၣ် တနံၤညါဒုဒီး တၢ်ကွဲးအီၤဒုန့ၣ် ကအိၣ်ဒၣ်ပှဲၤလီၤ. ကဲသးဒီးပှၤအါဂၤကသ့ၣ်ညါထွဲအဂီၢ် အိၣ်ဒၣ်ပဒုးသ့ၣ်ညါသုနီၤ ဖဲမုၢ်ကၢတခါဒုန့ၣ် လၢတလါအတီၢ်ပူၤမ့ၢ်နီၤ တၢ်ဒုးကဲထီၣ်သးနီၤ ခဲကဲအီၤဒုဒီး ပက့ၤဖးဒၣ်အသီတခါဒုန့ၣ် လၢဒီတနံၣ်အတီၢ်ပူၤမ့ၢ်နီၤ ဒုၣ်ဒါတၢ်သံတၢ်ပှၢ်ဒီး ပပှၤကလုာ်တၢ်သံတၢ်ပှၢ်ဒီး ဒုၣ်ဒါတၢ်ဘၣ်ဒိဘၣ်ထံးနီၤ သ့ၣ်တဖၣ် အဝဲဒၣ်တနံၤညါဒု ပထုးထီၣ်ပာ်ဖျါဝဲဒၣ်တနံၤညါအံၤ ကအိၣ်ဒၣ်ပှဲၤန့ၣ်လီၤ. ယမ့ၢ်လၢပပှၤကလုာ်ခဲလၢာ်လၢထံလီၢ်ကီၢ်ပူၤ ထံချၢကီၢ်ချၢသ့ၣ်တဖၣ် ကဖီၣ်လီၤစုဒီးမၤသကိးတၢ်ဃူဃူနီၤ လၢပထံလီၢ်ကီၢ်ပူၤလၢ အဒုးပၢၢ်ဆၢဝဲဒၣ်ဒုၣ်ဒါသုးမီၤစိရိၤ လၢအအၢသံလီၤသံတဖု ဒ်သိးကလီၤပှီၢ်က့ၤဝဲဒၣ်လၢအဆိအချ့ခီန့ၣ် မ့ၢ်တၢ်ကတိၤလၢခံကတၢၢ်လၢပှၤကိးဂၤဒဲးအဂီၢ်န့ၣ်လီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.